ဟါလၢအဂ့ၤ ဒီပုၢ်ဝဲၢ်ကိးနံၤကိးဂၤ ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲးနီၤ လၢဘူးလီၢ်ယံၤ တနီၤနီၤကအိၣ်လၢဂီၤ တနီၤနီၤကအိၣ်လၢဟါ တနီၤနီၤကအိၣ်လၢနံၤ တနီၤနီၤကအိၣ်လၢနၤနီၤ အဃိသတးတနံၤညါအံၤ ဒီပုၢ်ဒီဝဲၢ် ယဟဲလီၤပာ်ဖျါန့ၢ်သုတၢ်ကစီၣ်တနံၤညါန့ၣ် ကမ့ၢ်ဝဲဒၣ်တၢ်ကစီၣ်ဝဲၤကျိၤဝဲၤဒ့ ကအိၣ်ဝဲဒၣ်ခံခါ တၢတခါန့ၣ် တၢ်ကဃုထၢထီၣ်က့ၤဝဲဒၣ်ကညီဒီကလုာ်စၢဖှိၣ်ကရၢခိၣ်နၢ်အသီ လၢတၢ်မၤဝဲဒၣ် Congress 17 ဝီတဝီအံၤ ဘူးထီၣ်ဘူးလီၤလံ ဒီးပသ့ၣ်ညါဘၣ်စ့ၢ်ကီးလၢတၢ်ကမၤဝဲ Congress 17 ဝီတဝီအံၤန့ၣ် ဖးယံာ်လံ သနာ်က့ဒီးခီဖျိလၢတၢ်အိၣ်သးကပၤပၤ တၢ်ဆူးတၢ်ဆါဖီခိၣ် တၢ်ဒုးတၢ်ယၤ ထံကီၢ်တၢ်ဂၢၢ်တၢ်ကျၢၤတအိၣ်ဘၣ်အဃိ တၢ်သုးမုၢ်နံၤမုၢ်သီသ့ၣ်တဖၣ် နံၤတဖၣ်နံၤသီတဖၣ်အသီ ပှၤကိးဂၤဒဲးသ့ၣ်တဖၣ်လၢကညီဖိသ့ၣ်တဖၣ်အိၣ်ခိးကွၢ်ဝဲဒၣ် ဘၣ်ဃးလၢတၢ်ကဃုထၢထီၣ်ခိၣ်နၢ်အသီသ့ၣ်တဖၣ်အံၤ ပှၤအဲၣ်ဒိးထံၣ်ဝဲခိၣ်နၢ်သီတဖၣ်အမဲာ်သီနါသီန့ၣ်လီၤ. အဃိသတးဒီးတၢ်ဃုထၢဝဲဘူးထီၣ်လံ ဒီးတၢ်ရဲၣ်တၢ်ကျဲၤအီၤဒ်န့ၣ် တၢ်ကစးထီၣ်အဝဲဒၣ်စံးစံးမီၢ် တနံၣ်ညါအံၤလီၤ ယဆိကမိၣ်နီၤ တနံၣ်ညါလီၤ ခီဖျိလၢပှၤကွဲးလီၤ post လီၤဝဲတၢ်ကစီၣ်တခါအံၤ ဘၣ်ဃးလၢကညီတၢ်ကစီၣ်တခါအံၤ ဖိးလီၤဝဲဒၣ်ကွဲးလီၤဝဲတနံၤညါအံၤလံ တၢ်ဃုထၢထီၣ်ခိၣ်နၢ်အံၤ တမ့ၢ်ထဲဝဲလၢပကညီဖိခိၣ်နၢ်တခါဘၣ် တဒူၣ်တကးဘၣ် အမဲာ်ညါန့ၣ် ကလုာ်ဒူၣ်ဖိလၢအဖီၣ်စုကဝဲၤလၢအဂၤမ့ၢ်ဂ့ၤ တၢ်ကရၢကရိကရၢမ့ၢ်ဂ့ၤ ကီၢ်ပူၤကီၢ်ချၢဝဲမၤဝဲဒၣ်တၢ်ကရၢကရိခိၣ်နၢ်သ့ၣ်တဖၣ်မ့ၢ်ဂ့ၤ ပယီၤကလုာ်ဒူၣ်စိသနူဒၣ်လဲာ် အပှၤမၤထံရူၢ်ကီၢ်သဲးဝဲၤကျိၤဝဲၤဒ့ဒၣ်န့ၣ် ခိးကွၢ်ဝဲဒၣ်ဘၣ်ဃးလၢတၢ်ကဃုထၢထီၣ်ကညီခိၣ်နၢ်အသီ လၢကဟဲသးခါဆူညါ လၢကပှဲၤထီၣ်ဝဲဒၣ်အဂၤ 11 ဂၤန့ၣ် ကမ့ၢ်မတၤတဂၤလဲၣ်န့ၣ်လီၤ. တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ် သုးက့ 5 ဟီၣ်ကဝီၤပူၤ ပယီၤသုးလၢအအိၣ်ဝဲဒၣ်လၢ တၢ်လီၢ်အါတီၤ လၢအကဆှၢထီၣ်ဆှၢလီၤက့ၤအပှၤဘၣ်ဒိအပှၤဆါသ့ၣ်တဖၣ်န့ၣ်နီၤ ခဲတၢ်ဂ့ၢ်ကီအိၣ်ဒီးအဝဲသ့ၣ် ခီဖျိလၢအသးလၢ အဝဲသ့ၣ် ကဆှၢထီၣ်ဆှၢလီၤအပှၤဘၣ်ဒိဘၣ်ထံးသ့ၣ်တဖၣ် တမ့ၢ်တၢ်ညီလၢအဝဲသ့ၣ်အဂီၢ်ဘၣ် တကးဘၣ် မဲာ်ညါပသ့ၣ်ညါဘၣ်လၢပယီၤသုးသ့ၣ်တဖၣ်အံၤ ကူၣ်သံမၤသံက့ၤဝဲဒၣ်အပှၤသုးဖိသ့ၣ်တဖၣ်တနီၤ ဆဲးသံဝဲလၢကသံအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲလၢတၢ်ကစီၣ်တၢတပတီၢ်လီၤ. ကညီဒီကလုာ်စၢဖှိၣ်ကရၢ တၢ်ကဃုထၢထီၣ်ခိၣ်နၢ်အံၤ ကမ့ၢ်ဝဲဒၣ်ပှဲၤထီၣ်ဝဲ 17 ဝီတဝီ ဒီးခိၣ်နၢ်ကမ့ၢ်ဝဲဒၣ်အဂၤ 10 ကမ့ၢ်ဝဲဒၣ်ခိၣ်နၢ်လၢအမ့ၢ်ဝဲဒၣ်အဂၤ 11 ဂၤနီၤ ကမ့ၢ်ဝဲဒၣ်အဂၤ 10 န့ၣ် ကညီဒီကလုာ်စၢဖှိၣ်ကရၢအံၤန့ၣ် အဝဲခိၣ်နၢ်ခဲလၢာ်န့ၣ် အိၣ်ဝဲဒၣ်ခွံဂၤလံ. အဃိသတးဒီးခဲခဲအံၤန့ၣ် ပသ့ၣ်ညါဘၣ်ဝဲလၢတၢ်ကဃုထၢထီၣ်ဝဲဒၣ် Congress တဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢအခိၣ်နၢ်လၢအမ့ၢ်ဝဲလၢ မံၤဟူသၣ်ဖျါကတၢၢ်ခဲအံၤ လၢပသ့ၣ်ညါဘၣ်ဝဲဒၣ်လၢပှၤကိးညီနုၢ်ဝဲလၢ KNU NCA အပှၤတဖုအံၤ အဝဲသ့ၣ်အိၣ်စ့ၢ်ကီးဒီးတၢ်တပီတပီသကိးလိာ်သးဘၣ်ဃးတနီၤဟီကျါ တအဲၣ်ဒိးဟးထီၣ်က့ၤဝဲဒၣ်ကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤအဖီခိၣ်ဘၣ် တနီၤအဲၣ်ဒိးစဲးမၤဒံးတၢ် တနီၤအဲၣ်ဒိး အိၣ်ဒံးထၢဒံးလၢကတီခိၣ်ရိၣ်မဲဒံးတၢ်လၢအပှၤကလုာ်အဖီခိၣ်အဃိ အိၣ်ဝဲဒၣ်ဒံးဝဲဒၣ်တနီၤန့ၣ်လီၤ. လၢတၢ်အိၣ်သးကပၤပၤအဖီခိၣ်ဝဲအံၤအဖီခိၣ်န့ၣ်နီၤ ပသ့ၣ်ညါဘၣ်ဝဲလၢပကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒီးအပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒၣ်အဝဲစုာ်စုာ်လၢအဝဲသ့ၣ်ကဃုထၢထီၣ်က့ၤဝဲခိၣ်နၢ်အသီလီၤ. ကညီဒီကလုာ်စၢဖှိၣ်ကရၢအံၤန့ၣ် ဘၣ်တၢ်ဒုးအိၣ်ထီၣ်လၢ 1947 နံၣ် တၢ်တိာ်ပာ်အခီၣ်ထံးခီၣ်ဘိ တၢ်တိာ်ပာ်ကျဲလၢကညီဒီကလုာ်စၢဖှိၣ်ကရၢအံၤ ကမ့ၢ်ဝဲဒၣ်ကလုာ် ကညီကလုာ်တကလုာ်လၢ ကအိၣ်ဝဲဒၣ်ဒီးနီၢ်ကစၢ် တၢ်ပၢလီၤသးမ့ၢ်ဂ့ၤ တၢ်ထူးသသူသိး ဒီးထိၣ်သတြီၤဖံးဘၣ်ကိၣ်ကသ့ဒီးပှၤဂၤမ့ၢ်ဂ့ၤ တၢ်ကသ့ၣ်ညါပာ်ကဲပပှၤကလုာ်လၢအမ့ၢ်ဝဲဟီၣ်ခိၣ်ဒီဖျၢၣ် ဒီးတၢ်ကသ့ၣ်ညါပာ်ကဲပှၤ ဒီးပမ့ၢ်ဝဲကလုာ်တကလုာ်ကအိၣ်ဝဲဒၣ် လီၤစိၤလီၤထီဒ်ပနီၢ်ကစၢ်တၢ်ပၢလီၤသးအိၣ်ဒီးထံအိၣ်ဒီးကီၢ်ကသ့အိၣ်ဒီးပပှၢ်အိၣ်ဒီးသုးမုၢ် အိၣ်ဒီးပဒိၣ်ပပှၢ်သုးမုၢ်သံၣ်ဘိသ့ၣ်တဖၣ် ဒီးကမျၢၢ်ဒီးနီၣ်ဂံၢ်ဒီးဒွးသ့ၣ်တဖၣ်အဂီၢ်န့ၣ် ဖဲ 1947 နံၣ်န့ၣ် ကညီဒီကလုာ်စၢဖှိၣ်ကရၢစးထီၣ်ဝဲဒၣ်ဖဲန့ၣ် ပှၤလၢစးထီၣ်ကညီဒီကလုာ်စၢဖှိၣ်ကရၢ ပှၤတီခိၣ်ရိၣ်မဲဒၣ်အဆိကတၢၢ်န့ၣ်မ့ၢ်ဝဲဒၣ်စီၤဆၣ်ဖိသ့ၣ်န့ၣ်လီၤ. အဃိသတးဒီး အဝဲဒၣ်ကညီဒီကလုာ်စၢဖှိၣ်ကရၢအံၤန့ၣ် ဖဲ 1947 နံၣ် လါ February 5 သီန့ၣ် ဘၣ်တၢ်စးထီၣ်မၤဖဲန့ၣ်နီၤ. အဃိသတးဒီး ပဒ်ပသ့ၣ်ညါထွဲဝဲတၢ်ဂ့ၢ်ဝဲအံၤအသိးနီၤ ကရၢခိၣ်ခိၣ်နၢ်သ့ၣ်တဖၣ်လဲၤပူၤကွံာ်အသးတဂၤဘၣ်တဂၤစိာ်တဖၣ်အစိၤလံ ပကညီဖိတတုၤဆူတၢ်သဘျ့တၢ်မၤနၢၤအဖီတၢၢ်ဒံးဘၣ် အိၣ်ဒံးဒၣ်လၢတၢ်ပၢၢ်ဆၢအဖၢမုၢ် တၢ်ဂဲၤထံဂဲၤလိာ်ဂဲၤကီၢ်အဖၢမုၢ်န့ၣ်လီၤ. အဃိသတးဒီး လၢကညီဒီကလုာ် အဝဲဒၣ် KNU အတၢ်ပၢတၢ်ဆှၢအပူၤန့ၣ် ခိၣ်နၢ်သ့ၣ်တဖၣ်န့ၣ် အအိၣ်ပှဲၤဂၤလဲၣ်န့ၣ် အဝဲယအဲၣ်ဒိးဟဲပာ်ဖျါန့ၣ် ဒီပုၢ်ဒီဝဲၢ်ဖဲအံၤစ့ၢ်ကီး ကမ့ၢ်ဝဲစုာ်စုာ်နုာ်တခါ ဒီးကသ့ၣ်ညါပာ်ထွဲဝဲဒၣ်ဘၣ်ဃးလၢပကညီခိၣ်နၢ်သ့ၣ်တဖၣ်လၢ အဝဲမ့ၢ်ဒၣ်ကရၢခိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ကညီဒီကလုာ်စၢဖှိၣ်ကရၢအံၤန့ၣ် အဝဲအိၣ်ဝဲဒၣ်ဒီးကမံးတံာ်ခိၣ်နၢ်သ့ၣ်တဖၣ်လၢကညီဒီကလုာ် KNU ပူၤ ပှၤလၢမၤလၢအဒိၣ်ထီၣ်လီၢ်ခၢၣ်သးန့ၣ် အိၣ်ဝဲဒၣ် 55 ဂၤ ဒီးအဝဲသ့ၣ်အိၣ်စ့ၢ်ကီးဒီးဝဲၤကျိၤလီၤဆီဒီသဒၢဝဲၤကျိၤသ့ၣ်တဖၣ်န့ၣ် အိၣ်ဝဲဒၣ် 14 ဘိ လၢအသ့ၣ်ကရၢကရိဒီးပာ်ဝဲဒၣ်အိၣ်ဝဲဒၣ်စ့ၢ်ကီး ဒ်တၢ်သူၣ်လီၤပာ်လီၤဝဲဒၣ်လၢ 1947 နံၣ် တုၤဆၢကတီၢ်ခဲခဲအံၤန့ၣ်လီၤ. အဃိသတးန့ၣ် ကညီဒီကလုာ်စၢဖှိၣ်ကရၢအဆိကတၢၢ်တဂၤန့ၣ် မ့ၢ်ဝဲဒၣ်စီၤဆၣ်ဖိသ့ၣ် ဒီးအဝဲစးထီၣ်ပၢထီၣ်ဖဲ 1947 နံၣ် လၢကညီဒီကလုာ်စၢဖှိၣ်ကရၢပၢလီၢ်ဆ့ၣ်နီၤခိၣ်ကျၢၢ်တဂၤ ဒီးအဝဲဖဲလါမ့ၤန့ၣ် အဝဲပတုာ်ဝဲ အဝဲအတၢ်ပၢတၢ်ဆှၢကတၢၢ်ဝဲဒၣ်ဖဲလါမ့ၤအပူၤန့ၣ်လီၤ. ဖဲ 1947 နံၣ်အပူၤန့ၣ်လီၤ. ဒီးပှၤလၢအဟံးထီၣ်ဒီးကညီတၢ်ပၢၢ်ဆၢ အဝဲ KNU အဝဲ ဒီကလုာ်စၢဖှိၣ်ကရၢ ဆိကတၢၢ်တဂၤန့ၣ် ခံဂၤတဂၤန့ၣ် မ့ၢ်ဝဲစီၤဘးအူကၠံ ဖဲ 1947 ဒီးဖဲ 1947 နံၣ် လါမ့ၤဒီးတုၤဖဲ 1950 လါအီကူး 12 သီန့ၣ် အဝဲဘၣ်ပာ်တ့ၢ်က့ၤဝဲဒၣ်အကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤဖဲန့ၣ်လီၤ. ဟ့ၣ်လီၤက့ၤသးသမူလၢထံကီၢ်ဒီးပှၤကလုာ်အဂီၢ် လၢဘၣ်တၢ်သ့ၣ်ညါတၢ်ပာ်ပနီၣ်လၢအမ့ၢ်ဝဲဒၣ်ပှၤဒိၣ်ပှၤဃိၤမုၢ်နံၤ ဒီးသုးမုၢ်သံၣ်ဘိအဂၤလုၢ်ထီၣ်သးသမူဃုာ်ဒီးကမျၢၢ်သ့ၣ်တဖၣ်လၢတၢ်ကိးဝဲ Manchuria န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ဖဲ 1950 တုၤလၢ 1953 န့ၣ်မ့ၢ်ဝဲဒၣ် အဝဲ ဖုစကီးလၢသီနီၤ, ဖုစကီးလၢသီန့ၣ် အဝဲစးထီၣ်ပၢတၢ်ပှၤသၢဂၤတဂၤ လၢထီၣ်ဖီၣ်ဝဲကညီ ဒီကလုာ်စၢဖှိၣ်ကရၢကရၢခိၣ်နီၤ, အမ့ၢ်ဝဲဒၣ် 1951, 1953, ဒီးပှၤလွံၢ်ဂၤတဂၤမ့ၢ်ဝဲဒၣ်စီၤဟါထၢသၣ်မှ့, ကီၢ်ခိၣ်လွံၢ်ဂၤတဂၤမ့ၢ်ဝဲဒၣ်စီၤဟါထၢသၣ်မှ့ 1953 တုၤလၢ 1963, ဒီးပှၤယဲၢ်ဂၤတဂၤန့ၣ်မ့ၢ်ဝဲဒၣ်စီၤမၤဘၣ်စးနီၤ, မၤဘၣ်စးန့ၣ် ပကသ့ၣ်ညါ မၤဘၣ်စးန့ၣ် စးထီၣ်ဝဲဒၣ် 1963 တုၤလၢ 1975 ဖဲန့ၣ်နီၤ. ဒီးမ့မ့ၢ်လၢဃုဂၤတဂၤန့ၣ်မ့ၢ်ဝဲဒၣ်စီၤဘိးမၠးနီၤ, စီၤဘိးမၠးန့ၣ် စးထီၣ်ဝဲဒၣ် 1976 တုၤလၢ 2000 နံၣ်နီၤ, တုၤလၢ 2000 နံၣ်. ဒီးနွံဂၤတဂၤန့ၣ်မ့ၢ်ဝဲဒၣ်စီၤဘၣ်သ့းစ့, စးထီၣ်လၢ 2000 တုၤလၢ 2008, ဒီးအဝဲဃိးဂၤတဂၤန့ၣ်မ့ၢ်ဝဲစီၤတၢ်မျၢ်ဘီ, တုၤ 2008 တုၤဝဲဒၣ် 2012 နံၣ်ဖဲန့ၣ်လီၤ. ဒီးပှၤခွံဂၤတဂၤကတၢၢ်မ့ၢ်ဝဲစီၤမူတူစ့ဖိ, ဒီးအဝဲ 2012 နံၣ်တုၤဆၢကတီၢ်ဒီးဖဲမုၢ်ခဲအံၤ အဝဲအိၣ်ဒံးဒၣ်လၢ လီၢ်ဆ့ၣ်နီၤ အဝဲ KNU အပၢလီၢ်ဆ့ၣ်နီၤအဖီခိၣ်န့ၣ်လီၤ. အဃိသတးဒီးလၢတၢ်ကဃုထၢထီၣ်က့ၤဝဲဒၣ် KNU အပၢလီၢ်ဆ့ၣ်နီၤအသီအံၤတဘျီညါအံၤန့ၣ် ဒီးဝဲၤကျိၤဝဲၤဒ့စ့ၢ်ကီး လၢ KNU ဘၣ်ဃးပှၤ committee သ့ၣ်တဖၣ်မ့ၢ်ဂ့ၤ, ပှၤ 55 ဂၤအကျါမ့ၢ်ဂ့ၤ, ဝဲၤကျိၤဝဲၤဒ့သ့ၣ်တဖၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤန့ၣ် တၢ်ကဃုထၢထီၣ်ကဒါက့ၤဝဲအသီတဝီအံၤန့ၣ် အဝဲဒၣ်အိၣ်ဝဲဒၣ်လၢပှၤကိးဂၤဒဲး ခိးကွၢ်ဃုာ် ခိးကွၢ်လၢ်ဝဲ follow ဝဲဒၣ် ဒီးကိးလူၤပိာ်ထွဲဝဲတၢ်ဂ့ၢ်တၢ်ကျိၤဝဲန့ၣ် ပှၤအဲၣ်ဒိးထံၣ်ဝဲခိၣ်နၢ်အသီလၢမတၤတဂၤကဟဲထီၣ်က့ၤဝဲန့ၣ် ပကကွၢ်က့ၤလၢ Congress တၢ်အိၣ်ဖှိၣ် မ့ၢ်ဝံၤမ့ၢ်တဲာ်ဝဲခဲကမးဒီး တၢ်ဆၢတဲာ်ကအိၣ်ဖျါထီၣ်ဝဲဖဲန့ၣ်လီၤ. အဃိသတးဒီး ကလဲၤကဒီးဝဲတၢ်ကစီၣ်ခံဂၤတခါနီၤ, တၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်လၢဘၣ်ဃးလၢမုၢ်တြီၢ်ကီၢ်ရ့ၣ်အပူၤသုးက့ယဲၢ်ဟီၣ်ကဝီၤနီၤ, ပယီၤသုးတၢ်လီၢ်လၢတၢ်လီၢ်အတီၤလၢပသ့ၣ်ညါဘၣ်ဝဲဒၣ်မ့ၢ်ဝဲဒၣ်ကဟံးကၠိ အဝဲတၢ်ဘူၣ်ကၠိ ဝၣ်လူၢ်ဖဲဖဲန့ၣ် ပယီၤသုးစခါသၢဖျၢၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအပှၤသ့ၣ်တဖၣ်ဘၣ်ဒိဘၣ်ထံးဝဲအါမး, အခဲအံၤအပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲအါမး, ဒ်န့ၣ်အသိးစ့ၢ်ကီး ကညီဒီကလုာ်စၢဖှိၣ်ကရၢသုးမုၢ်ဒိၣ်ပှၤမူဘၣ်ဒါသ့ၣ်တဖၣ်လၢ အဟ့ၣ်ပှၤတၢ်ကစီၣ်သ့ၣ်တဖၣ်ဃုဝဲဒီးသ့ၣ်ညါဝဲဒၣ် သ့ၣ်ညါဝဲဂ့ၤဂ့ၤလီၤ. တဲကျၢၤဝဲလၢတၢ်လီၢ်တၢ်ကျဲဝဲဟီၣ်ကဝီၤတဘူးတယံၤဒီးပယီၤသုး ကလၢာ်တၢ်လီၢ်သ့ၣ်တဖၣ်န့ၣ် တၢ်ထံၣ်ဝဲဒၣ်ပယီၤသုးအကၠိသ့ၣ်တဖၣ် အဟးသံဝဲလံလံအိၣ်လီၤ. သနာ်က့န့ၣ် တၢ်တယာ်ဝဲဒၣ်လၢပယီၤသုးသ့ၣ်တဖၣ်အံၤန့ၣ် ဘၣ်တၢ်ဒုးစဲးပြဲးအီၤလၢကညီဒီကလုာ်စၢဖှိၣ်ကရၢ အသုးမုၢ်ဒိၣ်လၢအအိၣ်လၢသုးက့ယဲၢ်တၢ်ပၢတၢ်ဆှၢမုၢ်တြီၢ်ဟီၣ်ကဝီၤတကပၤ အဖီခိၣ်အဃိ ဘၣ်တၢ်မၤကးတံၢ် ဘၣ်တၢ်ကဝီၤတံၢ်ဃာ်အဝဲသ့ၣ်အဃိ လၢတၢ်လဲၤထီၣ်က့ၤလီၤအဝဲသ့ၣ်အဂီၢ် တၢ်ကဆှၢလီၤဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်လၢဘၣ်ဒိဘၣ်ထံးကဆှၢဝဲဆူတၢ်လီၢ်ခံန့ၣ် ကဆှၢဝဲအဂီၢ်န့ၣ် တမ့ၢ်တၢ်လၢအညီဘၣ်. ဒီးဒ်န့ၣ်အသိးပသ့ၣ်ညါအါထီၣ်ဝဲဒၣ်လၢပယီၤသုးတဖုအံၤ အဝဲသူဝဲဒၣ်အကျိၤအကျဲသနူစးထီၣ်မၤလၢပယီၤသုး အဝဲဟံးထီၣ်ဝဲ တၢ်စိတၢ်ကမီၤလၢတမ့ၢ်လၢခဲခဲဘၣ် စးထီၣ်ဝဲလၢပယီၤ ကီၢ်ပယီၤန့ၢ်တၢ်သဘျ့ဝံၤလီၢ်ခံ ပယီၤသုးမီၤစိရိၤတဖုအံၤ စးထီၣ်ဟံးတၢ်စိတၢ်ကမီၤသုးမီၤစိရိၤအတၢ်သနူအကျဲဝဲန့ၣ် အဝဲသ့ၣ်သူဝဲဒၣ်လုၢ်လၢ်သကဲးပဝးတခါအံၤထီဘိလီၤ. အပှၤသ့ၣ်တဖၣ်မ့ၢ်ဘၣ်ဒိ လဲၤလၢတၢ်မဲာ်ညါဒီးအဝဲသ့ၣ် ဟးက့ၤတီဝဲမ့ၢ်တကဲ မၤဝဲမ့ၢ်တကဲ ခးသံဝဲ မ့တမ့ၢ်တၢးသၢမၤသံဝဲ တီသံဝဲ မၤဝဲဒ်န့ၣ်ထီဘိလီၤ. အဃိသတးဒီးပသ့ၣ်ညါဘၣ်ဝဲဒၣ်လၢတၢ်ကစီၣ်တနီၤနီၤန့ၣ် ပနၢ်ဟူဘၣ်လၢပယီၤသုးခိၣ်သုးနၢ်တဖၣ်န့ၣ် ဘၣ်ဒိဘၣ်ထံးဝဲအိၣ်ဝဲလီၤ. ဘၣ်မနုၤအဃိလဲၣ် ပယီၤသုးသ့ၣ်တဖၣ်အံၤန့ၣ် ခီဖျိလၢဝ့ၢ်ပူၤတပၤန့ၣ် အဝဲသ့ၣ်ပံးဝဲဒၣ် internet ဒီးတၢ်ဆၢတၢ်ကဆှီဝဲၤကျိၤဝဲၤဒ့သ့ၣ်တဖၣ်ခဲလၢာ်လီၤ. ဒီးတၢ်အဝဲသ့ၣ်မၤခူသူၣ်မၤခူလံာ်ဝဲလၢတၢ်ဖီခိၣ် လၢခိၣ်နၢ်သ့ၣ်တဖၣ်အဖီခိၣ်လီၤ. ဒီးအဝဲသ့ၣ်အပှၤဘၣ်ဒိသ့ၣ်တဖၣ်န့ၣ် ဒုးသ့ၣ်ညါဝဲဒၣ်အဟံၣ်ဖိဃီဖိလီၢ်တဲာ်သ့ၣ်လၢအိၣ်ဒီးတဲာ်လၢတၢ်လီၢ်ခံသ့ၣ်တဖၣ်န့ၣ် အဝဲသ့ၣ်ဒုးသ့ၣ်ညါဝဲလၢကျဲမတၤလဲၣ်န့ၣ် အဝဲသ့ၣ်ဆှၢန့ၢ်ဝဲတၢ်ဂီၤအါတက့ၢ်လၢမ့ၢ်ဝဲသရၣ်သၢပလ့ၤစူဖီခိၣ်လီၤ. မ့မ့ၢ်လၢသုးဖိသ့ၣ်တဖၣ်န့ၣ် အဝဲသ့ၣ်တပာ်ဖျါဝဲဘၣ် ဒီးတဲဘံၣ်တဲဘၢဝဲဒၣ်လၢသုးဖိသ့ၣ်တဖၣ်န့ၣ် လီၤမူဒါလၢတၢ်မဲာ်ညါ ဒီးအဝဲသ့ၣ်န့ၣ်ခဲအံၤခီဖျိလၢတၢ်မဲာ်ညါ ခီဖျိလၢတၢ်ဒုးအမဲာ်ဖံးခိၣ်အဃိန့ၣ် တၢ်ကသူဝဲဒၣ် phone satellite သ့ၣ်တဖၣ်န့ၣ် တၢ်တဟ့ၣ်အခွဲးဘၣ်အဃိန့ၣ် အဝဲသ့ၣ်အိၣ်မူဂ့ၤဂ့ၤန့ၣ်လီၤ. ဒ်န့ၣ်အသိးစ့ၢ်ကီး အဝဲသ့ၣ်လံၣ်န့ၢ်ဝဲဒၣ်သုးဖိလၢတၢ်လီၢ်ခံသ့ၣ်တဖၣ်လီၤ. ပာ်ဖျါဝဲဒၣ်ပှၤလၢဘၣ်ဒိဘၣ်ထံးသ့ၣ်တဖၣ်လီၤ. မ့မ့ၢ်အသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ပာ်ဘံၣ်ပာ်ဘၢဂ့ၤဝဲ ဒီးယါကူယါဘျါဝဲ ယါဘျါဝဲမ့ၢ်တန့ၢ်ဘၣ်ဒီး မၤသံခူသူၣ်က့ၤဝဲ ဆဲးသံဝဲလၢကသံ မ့တမ့ၢ်ခးသံက့ၤဝဲလၢတၢ်ဒုးပျီဒ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး ပယီၤသုးသ့ၣ်တဖၣ်အံၤန့ၣ် သူဝဲဒၣ်တၢ်လံၣ်တၢ်လီ တၢ်စုဆူၣ်ခီၣ်တကးလၢကျဲဘိဘိကပၤပၤ လၢပသ့ၣ်ညါဘၣ်ဝဲဒၣ်လၢ တၢ်ခးလီၤဒူသဝီဟီၣ်ကဝီၤသ့ၣ်တဖၣ်န့ၣ် ဒိးန့ၢ်ဝဲတၢ်ဂီၤသ့ၣ်တဖၣ်ဒီး အဝဲသ့ၣ်မၤန့ၢ်ဝဲတၢ်ဂီၤတနီၤ ဒီးအဝဲသ့ၣ်ဆှၢလီၤဝဲဆူတၢ်လီၢ်ခံန့ၣ် စံးဝဲဒၣ်လၢအမ့ၢ်ဝဲဒၣ် ပှၤပူထီၣ်တၢ်မ့ၢ်ဂ့ၤ ပှၤပၢဆှၢတၢ်ဖိမ့ၢ်ဂ့ၤ ဒီးပှၤလၢမၤထီဒါဝဲဒၣ် ထံကီၢ်ပဒိၣ်သ့ၣ်တဖၣ်န့ၣ် အဝဲတၢ်ဖံးတၢ်မၤလီၤ. တမ့ၢ်ဝဲဒၣ်လၢပယီၤသုးတၢ်ဖံးတၢ်မၤဘၣ်န့ၣ် အဝဲသ့ၣ်လံၣ်လီၤဝဲဒၣ် လံၣ်ဝဲဒၣ်အပှၤလၢတၢ်လီၢ်ခံသ့ၣ်တဖၣ်ဒ်န့ၣ်လီၤ. ဒီးပယီၤသုးတနီၤနီၤလၢတၢ်မဲာ်ညါကဟဲထီၣ်မူဒါအဃိ ဟဲထီၣ်ဝဲတဘူၣ်ဘၣ်အဃိ ဟးဒူန့ၢ်ဒူသဝီအဂီၤ ဒီးတၢ်လီၢ်တၢ်ကျဲတစံးတက့ၢ် ဒီးအဝဲသ့ၣ် ဖီၣ်န့ၢ်ပှၤကမျၢၢ်ဖိသ့ၣ်တဖၣ်ဒီးမၤဒၢၣ်မၤစးဝဲဒၣ် ဒီးမၤသံမၤဝီပှၤကမျၢၢ်ဒီး ဆှၢလီၤဝဲတၢ်ကစီၣ်လၢအသ့ၣ်ဟဲထီၣ်တုၤလၢကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢဟီၣ်ကဝီၤ ဒီးမၤန့ၢ်တၢ်လီၢ်သ့ၣ်တဖၣ်တုၤလၢတၢ်လီၢ်ဝဲန့ၣ် မၤလၢပှဲၤအမူဒါဒီး မၤန့ၢ်ဝဲဒုၣ်ဒါအပှၤတၢ်မဲာ်ချံသ့ၣ်တဖၣ်ဒီး အဝဲသ့ၣ်လံၣ်ဝဲခိၣ်နၢ်ဒီးမၤသံမၤဝီဝဲဒၣ်ကမျၢၢ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ ဒီပုၢ်ဒီဝဲၢ် ဒ်န့ၣ်အသိးစ့ၢ်ကီးလီၤ. သုးက့ယဲၢ်တကပၤစ့ၢ်ကီး အဝဲပယီၤသုးသ့ၣ်တဖၣ်လၢတၢ်လဲၤတၢ်က့ၤ အဝဲကဆှၢထီၣ်ဆှၢလီၤအပှၤသုးဖိသ့ၣ်တဖၣ်တမ့ၢ်တၢ်ညီဘၣ်. တၢ်လီၢ်လၢပသ့ၣ်ညါပယီၤသုးစခါလၢအမံၤဒိၣ်ကတၢၢ်လၢအအိၣ်ဝဲဒၣ်ခဲခဲစ့ၢ်ကီးလၢသုးက့ယဲၢ်ဟီၣ်ကဝီၤပူၤလၢအမ့ၢ်ဝဲဒၣ် ကဟံးကၠိ အဝဲဒၣ်တၢ်ဘူၣ်ကၠိ ဝၣ်လူၤ ဒီးပသ့ၣ်ညါမဲာ်ခါထၣ်စခါပၣ်ဃုာ်ဝဲစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ပကခိးကွၢ်စးလၢ Congress တၢ်အိၣ်ဖှိၣ်မ့ၢ်ဝံၤ ခိၣ်နၢ်အသီမတၤတဂၤကဟဲထီၣ်က့ၤဝဲလဲၣ် ဒီးအဝဲဒၣ်ပဆၢမုၢ်လၢ်စ့ၢ်ကီး ကမ့ၢ်ခိၣ်နၢ်လၢပဆၢလၢအလဲၤသးလၢဂ့ၤဘျီဘျီ လၢကဘၣ်ဝဲဒၣ်ထံဖိကီၢ်ဖိကမျၢၢ်အသး ဒီးကကဲထီၣ်ဝဲကမျၢၢ်တၢ်ဂံၢ်တၢ်ဘါ ဒီးသုးမုၢ်သံၣ်ဘိသ့ၣ်တဖၣ်အတၢ် သုးခူတၢ်ဂံၢ်တၢ်ဘါအဂီၢ်န့ၣ် ကမ့ၢ်ခိၣ်နၢ်လၢဘျၢဘျၢထီထီ ကလဲၤတၢ်ဃုာ်ဒီးပှၤကလုာ် လၢတၢ်ဆၢထၢၣ်ဃုာ်လၢအဝဲ တၢ်သးတဖျၢၣ်ဃီ မၤဒ်သိးအီၣ်ဒ်သိးလဲၤဒ်သိး ကလၢတၢ်တမံၤဃီအဖီခိၣ်န့ၣ် မ့ၢ်တၢ်ဆၢမုၢ်လၢ် ဒီးကီၢ်ပူၤကီၢ်ချၢခဲလၢာ် တၢ်ဖီၣ်လိာ်သးစုကအိၣ်ဝဲလၢတၢ်တမံၤဃီအဖီခိၣ် ဒ်ပှၤပာ်ကဲပှၤကသံလၢ ပမ့ၢ်ကညီဒီတကလုာ် အဝဲပှၤကသံပာ်ပနီၣ်ဝဲအသိးန့ၣ်လီၤ. အဃိသတးတနံၤညါအံၤ ပတုာ်တၢ်စံးတၢ်ကတိၤတၢ်ကစီၣ်ထဲလီၤ ဒီပုၢ်ဒီဝဲၢ်နီၤ ထံၣ်လိာ်ကသးလၢခံတဘျီ လၢတၢ်ကစီၣ်လၢအဂၤတဘျီနီၤနီၤ အိၣ်ဆူၣ်အိၣ်ချ့ကိးဂၤဒဲး မူသၣ်တၢ်ထံးတၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစူၢ်လၢ်လၢ်န့ၣ် ကလဲၤတၢ်ဒီးသု ကဖံးကမၤတၢ်သုလၢသုတၢ်အိၣ်မူပူၤထီဘိတဘိယူၢ်ဃီ ဃူဃူဆူပတၢ်မၤနၢၤ မ့ၢ်တၢ်ဆၢဂ့ၤသုစ့ၢ်ကီးလီၤ. တၢ်ဘျုး.